တနီသရံၣ်ကီၢ်ဆၣ်ပူၤ ထံဒိၣ်နိယွၤအဃိ လၢတၢ်လီၢ်တနီၤ သဝီဒီဖျၢၣ် ဘၣ်သူၣ်လီၤသူၣ်ကျဲၤအဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. သဝီလၢကီၢ်ဆၢၣ်မဲာ်ဘၣ်ထံဒိၣ်နိယွၤတဖၣ်အဂီၢ် တၢ်အီၣ်တၢ်အီဒီးကသံၣ်ကသီတဖၣ်လဲၤကွံာ်ဝဲအဂ့ၢ် ပှၤလၢမၤစၢၤတၢ်တဖၣ်တဲဝဲန့ၣ်လီၤ. တနီသရံၣ်ကီၢ်ဆၣ်သဝီတနီၤပူၤ ဖဲအပူၤကွံာ်လါယူၤလံ 26 သီအနံၤလံၤလံၤန့ၣ် ထံဒိၣ်ထီၣ်ဝဲအါထီၣ်ဝံၤ တုၤတနံၤအံၤ ထံလီၤသံးက့ၤတအိၣ်ဒံးဘၣ်အဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. ထံဟဲဒိၣ်ထီၣ်သတူၢ်ကလာ်အဃိ တၢ်ကတဲာ်ကတီၤဆိပာ်သးတအိၣ်ဘၣ်ဒီး ဘၣ်လဲၤသူအိၣ်လၢတၢ်လီၢ်လၢအပူၤဖျဲးလီၤအဂ့ၢ် တဲဝဲန့ၣ်လီၤ. ပှၤဘၣ်ကီဘၣ်ခဲလၢကီၢ်ဆၢၣ်မဲာ်ဘၣ်ထံတဖၣ်အဂီၢ် လိၣ်ဘၣ်တၢ်မၤစၢၤအဂ့ၢ်တဲဝဲန့ၣ်လီၤ. ဟံၣ်လၢအခီၣ်ထီတနီၤတဖၣ်တခီ တၢ်ဖီလာ်တကထၢ ထံလီၤဘဲကွံာ်ဝဲအဃိ ဘၣ်အိၣ်ဝဲဒၣ်လၢတၢ်ဖီခိၣ်တကထၢဘၣ်ဆၣ် တုၤခဲအံၤန့ၣ် ထံဒိၣ်ထီၣ်ဝဲဆဲးတဲာ်န့ၣ်လီၤ. သဝီသၢဖျၢၣ်လၢဘၣ်ကီၢ်ဆၢၣ်မဲာ်ထံလုၢ်ဘၢပူၤ ဟံၣ်ခိၣ်အိၣ်ဝဲ 700 ဃၣ်ဃၣ်အဂ့ၢ် နွ့ၣ်အူမ့ၢ်တၢ်ကရၢလၢအမၤစၢၤပှၤဃ့ၢ်သုးထံလီၢ်ကီၢ်ပူၤ ပှၤဘၣ်ကီဘၣ်ခဲမူဒါခိၣ် မၣ်ညါတဲဝဲန့ၣ်လီၤ. တနီသရံၣ်ထံကျိထံဒိၣ်ထီၣ်တဘိယူၢ်ဃီအဃိ တၢ်အီၣ်တၢ်အီဒီးကသံၣ်ကသီတဖၣ်စ့ၢ်ကီးလဲၤကွံာ်ဝဲန့ၣ်လီၤ. စုကဝဲၤတၢ်သဘံၣ်သဘုၣ်တဖၣ်အဘၢၣ်စၢၤ တၢ်ကးတံာ်ဃာ်တၢ်တီၢ်တၢ်အီၣ်တၢ်အီအခွဲးအဃိ လီၢ်ကဝီၤကမျၢၢ်တဖၣ်အဂီၢ် ဖဲလၢကီၢ်ဆၢၣ်မဲာ်ဘၣ် မူခိၣ်ကလံၤသီၣ်ဂီၤတၢ်ကီတၢ်ခဲဆၢကတီၢ် ဟဲကီခဲဒိၣ်ဝဲအဂ့ၢ်စ့ၢ်ကီး ပှၤလၢမၤစၢၤတၢ်တဖၣ်တဲဝဲန့ၣ်လီၤ. တနီသရံၣ်ကီၢ်ဒိၣ်အပူၤ တုၤလၢလါယူၤလံ 30 သီအနံၤန့ၣ် မူခိၣ်စူၤဒိးသ့ဝဲအဂ့ၢ် မူခိၣ်ကလံၤသီၣ်ဂီၤဝဲၤကျိၤတယာ်ဃာ်ဝဲန့ၣ်လီၤ. လၢလါယူၤလံအတီၢ်ပူၤ ပျ့ၤလိာ်ကျိ, ပြဲလိာ်ကျိ, ဆီထံၣ်ကျိ, ပကိထံကျိဒီး ဃိၣ်လိာ်ကျိပာ်ဃုာ် ငဝၢ်ဒီး ဘံလ့ထံကျိတဖၣ်စ့ၢ်ကီး ဝ့ၢ်တနီၤပူၤ ထံဒိၣ်ထီၣ်တုၤလၢတၢ်လီၤဘၣ်ယိၣ်တၢ်ပနီၣ်အဃိ ပှၤလၢကီၢ်ဆၢၣ်မဲာ်ဘၣ်ထံလုၢ်ဘၢတၢ်တဖၣ်အိၣ်ဝဲအဂ့ၢ် ပှၤလၢမၤစၢၤတၢ်တဖၣ်ဒီး မံၤဒံယါတဖၣ်ပာ်ဖျါဃာ်ဝဲန့ၣ်လီၤ.